ကဲ ဟါလၢအဂ့ၤကိးဒံနီၢ်ဂၤဒဲး, အိၣ်ဆူၣ်အိၣ်ချ့မၤန့ၢ်အီၣ်ကဲအပူၤဒံးပူၤဒါနီၤ. ခဲအံၤန့ၣ် ပှၤလၢအအဲၣ်ဒိးဒိကနၣ်ဝဲဒၣ်နီၤ တဲပြဲၢ်သ့ၣ်တဖၣ်နီၤ welcome back နီၤ. ဘၣ်မနုၤဃိလဲၣ် ယမ့ၢ်တတဲဘၣ်ဒီး ပှၤလၢအဲၣ်ဒိးကနၣ်သ့ၣ်တဖၣ်န့ၣ် သံကွၢ်ယၤန့ၣ် တတဲဘၣ်လဲၣ်နီၤ. Okay, ခဲအံၤန့ၣ် ယကတဲပၠးဝဲဒၣ်သု truckers နီၤ, ပှၤနီၣ်ဝဲဒၣ် truck သ့ၣ်တဖၣ်တၢ်လဲၤခီဖျိနီၤ, ဘၣ်ဃးဝဲဒၣ်လၢအဝဲန့ၣ် တၢ်လီၢ်ဒၣ်သ့ၣ်တဖၣ်အဂ့ၢ်အကျိၤန့ၣ်လီၤနီၤ. အဃိသတးန့ၣ် ပှၤလၢအနီၣ် truck သ့ၣ်တဖၣ်နီၤ, သုတၢ်လဲၤခီဖျိကအိၣ်ဝဲဒၣ်တဂၤတမံၤတဂၤတမံၤနီၤ. ဘၣ်ဆၣ်ဒီးနီၤ ယဃုဒိကနၣ်ဝဲဒၣ်နီၤ truckers သ့ၣ်တဖၣ်တၢ်လဲၤခီဖျိဘၣ်ဃးလၢတဲပြဲၢ်ဒီးအဝဲအံၤန့ၣ်နီၤ, မ့ၢ်ဝဲဒၣ်တၢ်လၢယအဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ်သုန့ၣ်လီၤနီၤ. ဒီးအဆိကတၢၢ်တခါန့ၣ်နီၤ မ့ၢ်ဝဲဒၣ် trucker လၢအလဲၤခီဝဲဒၣ် cancer မ့ၢ်နီၤ. ဒီးတၢ်စံးဝဲဒၣ်နီၤ တဘျီန့ၣ်နီၤ ပှၤနီၣ် truck တဂၤန့ၣ်နီၤ အဝဲနီၣ်ဝဲဒၣ် truck နီၤ, တဘျီဒ်န့ၣ် အနီၣ်ဝဲဒၣ် truck အဘၣ်လဲၤခီဝဲဒၣ် state တဘ့ၣ်တဘ့ၣ်တဘ့ၣ်ကန့ၣ်နီၤ. တဘျီဒ်န့ၣ် တဘျီန့ၣ် ဖဲဝဲဒၣ်လၢ အဝဲဟဲခီဃီၤဝဲဒၣ် လၢ cancer ဖဲန့ၣ်အဆၢကတီၢ်န့ၣ်နီၤ, အတဲဝဲဒၣ်လၢနီၤ တၢ်ခံညါလီၤဂာ်ဝဲဒၣ်ဒ်သိးလၢ မုၢ်ဟါလီၤလံနီၤ. ဖဲန့ၣ်န့ၣ်နီၤ အဝဲတဝဲန့ၣ်နီၤ ပျံၤတၢ်နီၤ, ခီဖျိလၢမုၢ်ဟါလီၤဒီး တထံၣ်ဝဲဒၣ်တၢ်ရှဲရှဲဘၣ်နီၤ. ဒီးဖဲန့ၣ်ဆၢကတီၢ်န့ၣ် အဝဲစးထီၣ်နၢဘၣ်ဝဲဒၣ်နီၤ တၢ်နၢညါနီၤ, တၢ်နၢပသံဒ်သိးနၢအုၣ်ညါနီၤ, နၢအုၣ်ညါဘျီန့ၣ် အဝဲ ခီဖျိလၢအနီၣ်သိလ့ၣ်လၢတၢ်ခံမုၢ်ဟါလီၤ တၢ်ခံလီၤသီသီကန့ၣ်အဃိန့ၣ်နီၤ အဝဲသုးလီၤဃာ်ဝဲဒၣ် အတြဲၤသ့ၣ်တဖၣ်မ့ၢ် အမဲာ်ထံကလၤသ့ၣ်တဖၣ်အဃိန့ၣ်နီၤ အဝဲနၢဘၣ်ဒၣ်တၢ်နၢအုၣ်သ့ၣ်တဖၣ်န့ၣ် ဟဲနုာ်ညါနီၤ, တုၤလၢအနါဒ့န့ၣ် ကကၢ်ဘၣ်သးလီၤ. ဆိကမိၣ် တၢ်နၢအုၣ်ကကအံၤန့ၣ်နီၤ အတနၢဘၣ်ဝဲဒၣ်နီတဘျီဘၣ်နီၤ. တၢ်နၢအုၣ်တခါန့ၣ် ဟဲဖဲလဲၣ်နီၤ, အဝဲဆိကမိၣ်ဝဲဒၣ်လၢအီ တၢ်နၢအုၣ်ဟဲလၢတၢ်ချၢအဃိန့ၣ် အဝဲကရီပံးဃာ်ဝဲဒၣ်ဒ်သိးအမဲာ်ထံကလၤသုးထီၣ်ဝဲဒၣ်နီၤ. ဘၣ်ဆၣ်ဒီးနီၤ တဲဒၣ်လၢအဝဲသုးထီၣ်ဝဲဒၣ်မဲာ်ထံကလၤဝံၤနာ်က့သ့ၣ် နၢဘၣ်ဝဲဒၣ်နီၤ လၢအဝဲန့ၣ် အ truck ပူၤဒဝဲန့ၣ်နီၤ နၢအုၣ်ဝဲဒၣ်ပှဲၤညါနီၤ. ဖဲန့ၣ်န့ၣ်နီၤ အဝဲဖုးဘၣ်သးနီၤ ဒီးဆိကမိၣ်ဝဲဒၣ်နီၤ အ့ အကပတုာ်ဝဲဒၣ်ကါမ့ၢ်နီၤ. ဘၣ်မနုၤဃိလဲၣ် တၢ်နၢတခါအံၤ နၢဆူၣ်တလၢအဃိန့ၣ်နီၤ ဆိကမိၣ်ဝဲဒၣ်နီၤ မ့ၢ်အဟဲဖဲလဲၣ်နီၤ တၢ်သံအုၣ်တမံၤမံၤဟီ အဆၣ်ဖိကီၢ်ဖိအကန့ၣ်မ့ၢ်နီၤ. ဘၣ်ဆၣ်ဒီးနီၤ ဖဲလၢအဝဲဆှီးလီၤဝဲဒၣ်သိလ့ၣ်အဆၢကတီၢ်နီၤ ကယီကယီနီၤ အဆၢကတီၢ်န့ၣ်နီၤ အဝဲအဲၣ်ဒိးဘှီးအသးမ့ၢ်နီၤ ဆိကမိၣ်ဝဲဒၣ်လၢကဆှီးလီၤဝဲဒၣ်သိလ့ၣ် ဒီးကဘှီးဝဲဒၣ်လၢကျဲကပၤမ့ၢ်နီၤ. ဖဲန့ၣ်ဆၢကတီၢ်န့ၣ် အဝဲကွၢ်ကၠိဃီၤဝဲဒၣ် ဒ်သိး highway ဖးဒိၣ်ဖီခိၣ်န့ၣ်နီၤ ကျဲန့ၣ်ဟဲဝဲဒၣ်ခံကပၤမ့ၢ်ဧါနီၤ. ဘျီဖဲန့ၣ်န့ၣ် အဝဲကွၢ်ဝဲဒၣ်လၢကျဲအဝဲတကပၤန့ၣ်နီၤ အထံၣ်ဝဲဒၣ်ပှၤဟါသ့ၣ်တဖၣ်နီၤ ဒီးပှၤသ့ၣ်တဖၣ်န့ၣ်နီၤ အဟါဝဲဒၣ်န့ၣ် လီၤဂာ်ဝဲဒၣ်လၢသိလၢ အခီၣ်ဒ့ဒီးဝဲန့ၣ်နီၤ ပကျဲအခီၣ်ဒ့န့ၣ် ဖုၣ်ထီကန့ၣ်ဧါနီၤ. မ့ၢ်ဝံၤန့ၣ်နီၤ အခီဝဲဒၣ် ကျဲမုၢ်ခိၣ်နီၤ ကယီကယီနီၤ လၢအတပျံၤဝဲဒၣ်ကါဟဲဘၣ်. ဒီးအဝဲကွၢ်ဝဲဒၣ်လၢအဝဲန့ၣ် ကျဲမုၢ်ခိၣ်အဝဲတကပၤဒ်န့ၣ် အိၣ်ဝဲဒၣ်ဒီးဘူၣ်ခ့ကျီၢ်သ့ၣ်တဖၣ်ယါနီၤ. ဘူၣ်ခ့ကျီၢ်သ့ၣ်တဖၣ်ဒီး အဝဲကွၢ်ကၠိဝဲဒၣ်ပှၤသ့ၣ်တဖၣ်န့ၣ်နီၤ အဟါညါ ဖဲန့ၣ်ထံၣ်ဝဲဒၣ်တဂၤ, ထံၣ်ဝဲဒၣ်တဂၤလီၤ. ဘျီဒ်န့ၣ် ပှၤတဂၤန့ၣ်နီၤ လီၤဂာ်ဝဲဒၣ်လၢအဝဲန့ၣ် အခီဃီၤဝဲဒၣ်ကျဲန့ၣ် အဟါဝဲဒၣ် တကျဲတကျဲတကျဲကန့ၣ်. ဘျီဖဲန့ၣ်န့ၣ်နီၤ အဝဲဆှီးလီၤဝဲဒၣ်ကါကယီကယီဒီး ကွၢ်အီၤန့ၣ်န့ၣ်နီၤ ထံၣ်ဃာ်ဒီးဝဲဒၣ်ကျဲခံဂၤ. ဘျီဒ်န့ၣ်နီၤ ကွၢ်ဝဲဒၣ်ပှၤမဲာ်သၣ်သ့ၣ်တဖၣ်အံၤန့ၣ်နီၤ လီၤဂာ်ဝဲဒၣ်ဒ်သိးပှၤသံနီၤ တလီၤဂာ်ဝဲဒၣ်ဒ်သိးပှၤမူဘၣ်မ့ၢ်နီၤ. ဒီးဖဲန့ၣ်ဆၢကတီၢ်န့ၣ်နီၤ ပှၤဒ်န့ၣ်လဲၤခီဝဲဒၣ်လၢပျီန့ၣ် စံးတၢ်န့ၣ် ခီဝဲဒၣ် highway နီၤ ကျဲမုၢ်ခိၣ် အဝဲလဲၤခီဃီၤဝဲဒၣ်လၢဘူၣ်ခ့ကျီၢ်အကျါနီၤ. ဒီးဖဲန့ၣ်န့ၣ်နီၤ အဝဲထံၣ်ဃာ်ဒီးဝဲဒၣ်လၢဖိသၣ်ဟဲထီၣ်တဂၤနီၤ. ဒီးဖိသၣ်တဂၤန့ၣ် ဟဲထီၣ်ဝဲဒၣ်တကျဲတကျဲဘျီဒ်န့ၣ်နီၤ အဝဲဆိကမိၣ်ဝဲဒၣ်မ့ၢ်နီၤ မ့ၢ်ပှၤဖိသၣ်တဂၤအံၤ အလိၣ်ဘၣ်ဘၣ်ဖဲတၢ်မၤစၢၤဧါနီၤ. ဒီးဖဲန့ၣ်န့ၣ် အဝဲဆှီးလီၤဝဲဒၣ်သိလ့ၣ် ဆှီးလီၤဝဲဒၣ်အ truck တဝဲနီၤ. ဒီး ဃုထီၣ်ဝဲဒၣ်လၢဖိသၣ်ဝဲန့ၣ် အခီၣ်ထံး ဒီးဖိသၣ်တဂၤန့ၣ် အိၣ်ဝဲဒၣ်လၢကျဲအဝဲတခီ, ဒီးအဝဲနီၣ်ဝဲဒၣ် truck န့ၣ် အိၣ်ဝဲဒၣ်လၢကျဲဖဲအံၤတခီ. ဘျီဒ်န့ၣ် အဝဲကိးကၠိဝဲဒၣ်နီၤ တဲဒၣ်လၢနီၤ နလိၣ်ဘၣ်တၢ်မၤစၢၤဧါနီၤ. ဘျီဖဲန့ၣ်န့ၣ် ဖိသၣ်တဂၤကွၢ်ဃီၤအမဲာ်သၣ်ထံၣ်နီၤ, ကွၢ်ဒီးဖိသၣ်တဂၤအမဲာ်သၣ်န့ၣ်နီၤ, တဲဝဲဒၣ်ဒ်သိးပှၤသံအမဲာ်သၣ်လံမ့ၢ်နီၤ, အဝဲဖုးဘၣ်တၢ်ညါနီၤ. ဘျီဖဲန့ၣ်န့ၣ် ဖိသၣ်တဂၤန့ၣ် ဖုးဖုးဃီၤလၢအဝဲအိၣ်န့ၣ်, အဝဲပျံၤတၢ်နီၤ, အဝဲ roll အဝဲန့ၣ် roll အါဝဲဒၣ် ကါမဲာ်ထံကျါချ့ချ့ချ့နီၤ. ဖဲန့ၣ်ဝံၤန့ၣ် အဝဲ နီၣ်ထီၣ်ဝဲဒၣ်ကါလၢအချ့လီၤနီၤ. ဖဲန့ၣ်န့ၣ်နီၤ ကွၢ်ဝဲဒၣ်လၢမဲာ်ထံကျါန့ၣ် ထံၣ်ဒၣ်လၢ ဖိသၣ်တဂၤန့ၣ် စံၣ်လူၤဝဲဒၣ်အချ့လီၤမး. အဝဲပျံၤတၢ်ညါနီၤ, အဝဲ စံၣ်ဒၣ်ဝဲနီၤ, စံၣ်တၢ်န့ၣ် အဝဲနီၣ်ထီၣ်ဝဲဒၣ်ကါချ့ချ့နီၤ, တုၤဝဲဒၣ်လၢနီၤ cancer အဝ့ၢ်ပူၤမးနီၤ, တုၤဝဲဒၣ်လၢ cancer အဝ့ၢ်ပူၤလၢ gas station ဖဲန့ၣ် ပှၤအူဒီဒူၣ်အလီၢ်ဖဲန့ၣ်မးန့ၣ် အဝဲပတုာ်ဝဲဒၣ်ကါနီၤ, အဝဲပတုာ်ဝဲဒၣ်ကါဘီဒ်န့ၣ်နီၤ, အတဲဝဲဒၣ်စံၣ်လီၤလၢကါတဘျီဃီန့ၣ် အဘှီးညါနီၤ, လီၤဂာ်ဒ်သိးအသူၣ်ဖျၢၣ်သးဖျၢၣ်သ့ၣ်လီၤမၢ်နီၤ, ဒီးအဝဲဘှီးတၢ်ညါနီၤ, လၢခံန့ၣ်နီၤ ပှၤတဂၤအံၤန့ၣ်နီၤ တဲဒၣ်လၢအတနီၣ်ဝဲဒၣ် Trump နီတဘျီလၢၤဘၣ်နီၤ, စးထီၣ်လၢဖဲန့ၣ်န့ၣ် အပျံၤတၢ်မးနီၤ, အဝဲတလဲၤနီၣ်လီၤဝဲဒၣ် Trump ဘၣ်, ပှၤတဲဒၣ်မးနီၤ, နမ့ၢ်နီၣ် Trump န့ၣ်နီၤ နမ့ၢ်လဲၤထီၣ်ဃာ်ဝဲဒၣ် cancer နီၤ, cancer အကါပျီန့ၣ် တလီၢ်ဘၣ်နီၤ, ဘၣ်မနုၤဃိလဲၣ် အဝဲလဲၤခီဖျိဘၣ်နီၤ, ထံၣ်ဘၣ်ဝဲဒၣ်နီၤ ပှၤသံအုၣ်သ့ၣ်တဖၣ်အံၤ ဂဲၤထၢၣ်ဖးဝဲဒၣ် ဒီးခီဃာ်ဝဲဒၣ်လၢပျီပူၤန့ၣ်လီၤနီၤ. ကဲနီၤ ယတဲဝဲန့ၣ် ယပျံၤတၢ်ညါနီၤ, ယတဲနၤသ့ ယလဲၤလၢ Texas ခါန့ၣ် ယလဲၤခီဃာ် cancer ယဲနီၤ, ဘၣ်လၢမုၢ်ဟါလီၤကၢ်န့ၣ်ယၤ, ယပျံၤတၢ်က့နီၤ, မုၢ်မ့ၢ်ဟါလီၤန့ၣ် လဲၤဖဲလဲၣ်ဖဲလဲၣ်န့ၣ် ပျံၤတၢ်လီၤနီၤ, အဃိသတးန့ၣ် ယလဲၤမံတ့ၢ်လၢကျဲတဝာ်ဘၣ် မနုၤဃိတၢ်ခံန့ၣ် ယနီၣ်ကါတဘူၣ်ဘၣ်နီၤ, ယလီၢ်ခံန့ၣ် ပာ်ဝဲဒၣ်ဒီးယဖိခံဂၤမးနီၤ, ယနီၣ်ကါတဘူၣ်ဘၣ်. တဲတဲပြဲအဂ့ၢ် ပှၤဟါလၢတၢ်ချၢအီၤန့ၣ် ပှၤတဲအသီၣ်အီၤန့ၣ် ယပျံၤတၢ်ညါနီၤ ကစၢ် သုပျံၤတၢ်ကဲ ယပျံၤတၢ်လၢာ်လံနီၤ. Okay တဲပျးသုဆူညါတခါဒီးနီၤ, ဆူညါတခါဒ်န့ၣ်နီၤ အကဲစ့ၢ်ကီး trucker လီၤနီၤ, အဝဲနီၣ်ဝဲဒၣ်အဝဲန့ၣ် truck စ့ၢ်ကီးလီၤ, ဒီးအဝဲန့ၣ် trucker တဂၤအံၤန့ၣ်နီၤ အဖိခွါက့ၤတဲပျးကဒါက့ၤဒၣ် တဲဒၣ်ဘၣ်ဝဲဒၣ်လၢအဝဲန့ၣ် တၢ်ကိၢ်ခါဆၢကတီၢ်ဝဲန့ၣ် အပၢ်န့ၣ် ဟးနီၣ်ဝဲဒၣ် truck မ့ၢ်နီၤ, နီၣ်ဝဲဒၣ် 18 wheelers မ့ၢ်နီၤ, truck ဖးဒိၣ်လၢအဘဲဝဲဒၣ် 18 ဘဲနီၤ, 18 wheelers ဘၣ်ဒ်န့ၣ် အဝဲဟးပိာ်ဝဲဒၣ်အပၢ်ခံမ့ၢ်နီၤ, ဒီးတဘျီန့ၣ်နီၤ အလဲၤဝဲဒၣ်လၢအမဲရကၤလၢအဝဲန့ၣ်ကလံၤထံးတပၤနီၤ, ဒ်သိး Alabama သ့ၣ် တၢ်လီၢ်ဖဲန့ၣ်တပၤ, တၢ်လီၢ်ဖဲန့ၣ်ဒူၣ်န့ၣ်နီၤ ကဲဝဲဒၣ်လၢ အဝဲန့ၣ် လၢပျၢၤလၢကစၢၢ်လံၤလံၤန့ၣ် ဒ်သိး အမ့ၢ်ဝဲဒၣ်တၢ်လီၢ်လၢ ပှၤစိာ်မၢကဲကုၢ် ပှၤသူဖံဖိသ့ၣ်မတၤ တၢ်ဒုးတၢ်ယၤကဲထီၣ်လၢ Civil War နီၤ, ပှၤထူလံၤဖိဒီးကလၤဝါသ့ၣ်မၤသံလိာ်သးကန့ၣ်သ့ၣ်အိၣ်မးနီၤ, ဘျီအဝဲလဲၤနီၣ်ဝဲဒၣ် truck လၢအဝဲန့ၣ် အပၢ်လဲၤနီၣ် truck အဝဲဟးပိာ်ဝဲဒၣ်ခံမ့ၢ်နီၤ, ဒီးညီနုၢ်န့ၣ် အဝဲဂဲၤလိာ်ကွဲဂဲၤလီၤနီၤ, ဂဲၤလိာ်ကွဲဂဲၤလီၤ ဘၣ်မနုၤဃိလဲၣ် အပၢ်နီၣ် truck ဒီး အဝဲန့ၣ်ဂဲၤဂဲၤလဲၤလိလီၤ, ဘျီဒ်န့ၣ် လဲၤတုၤဝဲဒၣ်လၢအဝဲန့ၣ် Alabama တၢ်လီၢ်တီၤတဝဲန့ၣ် အလီၤဝဲဒၣ်လၢကစၢၢ်မ့ၢ်နီၤ, အလီၤဝဲဒၣ်လၢကစၢၢ်ဒီးတၢ်စံးဝဲဒၣ်လၢ အကါ truck တဝဲန့ၣ်နီၤ, အကါ truck တဝဲန့ၣ်နီၤ အသီၣ်ညါနီၤ, အသီၣ်ညါဒ်သိးအဝဲန့ၣ် တၢ် လီၤဂာ်ဒ်သိးလၢ အသီၣ်ဝဲဒၣ်ဒ်သိး တမ့ၢ်ဒ်သိးအယီၤဘၣ်ဆၣ်ဖိကီၢ်ဖိသ့ၣ်ဘၣ်နီၤ, လီၤဂာ်ဒ်သိးတၢ်ပိၢ်ထီၣ်တခါဖးဒိၣ်ညါနီၤ, ဘျီန့ၣ် အပၢ်တဝဲန့ၣ် ဆှီလီၤဝဲဒၣ်ကါ truck ဝဲန့ၣ်နီၤ, နီၣ်ဝဲဒၣ်ကယီကယီဒီးလဲၤတုၤဝဲဒၣ်လၢအဝဲန့ၣ် ပှၤဘှီဝဲဒၣ် truck အလီၢ်နီၤ, ဖဲန့ၣ်အီၤန့ၣ်န့ၣ် မၢပှၤစံးကွၢ်ဝဲဒၣ် truck နီၤ, ပှၤစံးဝဲဒၣ်ဒီးပှၤဘှီဘၣ်န့ၣ် တံာ်တာ်ဝဲဒၣ် 4 နၣ်ရံၣ်ညါနီၤ, ဘျီန့ၣ် အပၢ်န့ၣ် ဆဲးနီၣ်ဂၤဒီး truck နီၤ, ဒီးဖိပၢ်ခံဂၤန့ၣ် လဲၤဂၤဒီးနီၤ, ဒီးဖဲတဘျီန့ၣ် တၢ်ခံနီၤ, တၢ်ခံအီၤန့ၣ်နီၤ အလဲၤတုၤဝဲဒၣ်လၢအဝဲန့ၣ် လၢအမဲရကၤလၢကလံၤထံးလၢအဝဲန့ၣ် လဲၤခီဝဲဒၣ် Alabama လၢပှၢ်ကျါတၢ်လီၢ်တတီၤမ့ၢ်နီၤ, ဒီးဖဲန့ၣ်န့ၣ်နီၤ အပၢ်တဝဲန့ၣ်နီၤ အထံၣ်ဝဲဒၣ်နီၤ, အဝဲန့ၣ် အထံၣ်ဝဲဒၣ်တၢ်ဝါဝါတခါနီၤ, အထံၣ်ဝဲဒၣ်တၢ်ကဒုဝါဝါတခါမ့ၢ်နီၤ, ဘျီဖဲန့ၣ်န့ၣ်နီၤ အဝဲဖုးကတၢၢ်နီၤ, ဘျီဒ်န့ၣ် အဝဲကွၢ်ဝဲဒၣ်လၢမဲာ်ထံကျါ အဝဲန့ၣ်ထံၣ်ဝဲဒၣ်က့နီၤ, လၢတၢ်ဝါဝါတခါအံၤန့ၣ် လီၤဂာ်ဝဲဒၣ်ဒ်သိးပှၤကညီနီၤ, လီၤဂာ်ဒ်သိးပှၤကညီအက့ၢ်အဂီၤန့ၣ် အခီၣ်ဒ့န့ၣ် တတုၤလီၤလၢဟီၣ်ခိၣ်လိၤဘၣ်နီၤ, လီၤဂာ်ဝဲဒၣ်ဒ်သိးလၢအယူၤဝဲဒၣ်လၢတၢ်ဖးဖီကန့ၣ်မ့ၢ်နီၤ, ဘျီဒ်န့ၣ်နီၤ အဝဲန့ၣ် လၢအပၢ်နီၣ်ဝဲဒၣ်သိလ့ၣ်တက့ၢ်တဝဲန့ၣ် အတြဲၤတဝဲနီၤ, အတြဲၤတဝဲန့ၣ် သီၣ်ဝဲဒၣ်ပူၤနီၤ, ဒ်သိးလၢပှၤထီၣ်တသ့နီၤ, ဘျီဒ်န့ၣ် အတြဲၤဒီတခိၣ်န့ၣ် ဟူးညါနီၤ, ဘျီဖဲန့ၣ်န့ၣ်နီၤ အဝဲပျံၤတၢ်မ့ၢ်နီၤ, ဘျီဒ်န့ၣ်နီၤ တၢ်ယူၤတခါအံၤနီၤ လီၤဂာ်ဝဲဒၣ်ဒ်သိးပှၤပိာ်မုၣ်တဂၤလၢ နာ်က့အကၤဝဲဒၣ်ဆ့ကၤဝါဝါနီၤ, အခီၣ်ဒ့အီၤဒ်န့ၣ် တလီၤဘၣ်လၢဟီၣ်ခိၣ်လိၤစ့ၢ်ကီးဘၣ်, ဘျီဖဲန့ၣ်န့ၣ်နီၤ ဟဲဘူးထီၣ်ဒီး ဟဲယူၤဘူးထီၣ်ကဒီးဝဲဒၣ်နီၤ, တၢ်ဝါဝါတဒုန့ၣ် ဟဲယူၤဘူးထီၣ်ကဒီးဝဲဒၣ်လၢ အပၢ် နီၣ်ကါဆၢတပၤ မဲာ်ထံကျါခီၣ်ထံးမ့ၢ်နီၤ, ဘျီဖဲန့ၣ်အဆၢကတီၢ်န့ၣ်နီၤ အဝဲတဝဲန့ၣ်နီၤ ပကွၢ်ကွၢ်န့ၣ် အပၢ်တဲဝဲဒၣ်အကွၢ်တဂ့ၤမး ကွၢ်တဂ့ၤမးနီၤ, ဘျီန့ၣ် အဝဲဘံတဃာ်မ့ၢ်တုၤနီၤ, ဘျီန့ၣ် တၢ်သီၣ်ဝဲဒၣ်ဒ်သိးတၢ်ကလုၢ်သီၣ်ကန့ၣ်ဒီး ပှၢ်က့ၤဝဲဒၣ် ကါထြၢၣ်ဝဲန့ၣ် အကပၤနီၤ, ကါထြၢၣ်ဝဲန့ၣ်နီၤ ဟူးညါနီၤ, ဟူးကဖျိးလၢကျဲတဖၣ်တဝဲ, ဘျီန့ၣ် တၢ်ကဲထီၣ်ကန့ၣ်ဝံၤအီၤန့ၣ် အဝဲသ့ၣ်အပၢ်န့ၣ်နီၤ speed ဒၣ်ဝဲဒၣ်ကါထြၢၣ်နီၤ, speed ဒၣ်န့ၣ် နီၣ်နီၣ်နီၣ်ဝဲဒၣ်လၢအပၢ်နီၤ, နီၣ်ဝဲဒၣ်တုၤလၢအတုၤဝဲဒၣ်လၢဝ့ၢ်ပူၤဖဲန့ၣ်မးန့ၣ် အဒီဖိပၢ်ခံဂၤပတုာ်ဝဲဒၣ်, ဒီးတၢ်စံးဝဲဒၣ်လၢစးထီၣ်လၢနံၤလံၤလံၤန့ၣ် အပၢ်ဒီးအအိၣ်န့ၣ် တတဲဘၣ်ဃးဝဲဒၣ်လၢတၢ်ကဲထီၣ်သးအဂ့ၢ်နီတစဲး, ခီဖျိလၢခံဂၤလၢာ်န့ၣ် ထံၣ်ဂၤလၢာ်န့ၣ် အတၢ်လဲၤခီဖျိဝဲအံၤန့ၣ် ပျံၤတ့ၢ်ဝဲဒၣ်တၢ်နီၤ, ဒီးမ့ၢ်ဝဲဒၣ်တၢ်တခါလၢအလီၤပျံၤဖိန့ၣ် အတအဲၣ်ဒိးတဲဘၣ်စၢ်, ဘျီန့ၣ် အကတဲဝဲဒၣ်နီတဘျီဘၣ်. ဘၣ်ဆၣ်ဒီးနီၤ စးထီၣ်လၢတၢ်မၤသးဝဲအံၤဝံၤအလီၢ်ခံနီၤ, တၢ်မၤသးဝံၤဝံၤအလီၢ်ခံ 6 နံၤတဝဲန့ၣ်နီၤ, အပၢ်လၢအနီၣ်ကး Trump တဝဲန့ၣ်နီၤ, သံဝဲဒၣ်နီၤ, အပၢ်န့ၣ်သံဝဲဒၣ်အီၤဒ်န့ၣ် တနံၤအံၤန့ၣ် အဝဲတဲသကိးတၢ်လၢအမိၢ်နီၤ, တဲသကိးတၢ်လၢအမိၢ်ဘၣ်ဒ်န့ၣ် အမိၢ်တဲပျးအီၤလၢအပၢ်အဂ့ၢ်အကျိၤ အပၢ်ဟံၣ်ဖိဃီဖိအဂ့ၢ်အကျိၤ ဘျီဖဲန့ၣ်န့ၣ် အမိၢ်သံကွၢ်အီၤတဲဒၣ် ဖိခွါ နလဲၤဟးဒီးနပၢ်လၢအဝဲန့ၣ် အလဲၤနီၣ်ကး Trump တဘျီန့ၣ် နနီၣ်ဘၣ်ဒံးဧါ ဘၣ်န့ၣ်န့ၣ် အတဲဒၣ်မး အၢ သးတနီၣ်ဘၣ်မးနီၤ, အပၢ်တတဲနီတဘျီဘၣ်မးနီၤ, အဝဲကမၢကမၣ်လၢအမိၢ်သ့ၣ်ညါမးနီၤ, ဘျီဒ်န့ၣ် အဝဲကမၢကမၣ်လၢအပၢ်န့ၣ်တဲပျးအမိၢ်မးနီၤ, ဘျီဒ်န့ၣ်နီၤ ဖဲန့ၣ်န့ၣ်နီၤ အမိၢ်သံကွၢ်အီၤ နပၢ်တဲပျးနၤလၢ တၢ်မၤသးခဲလၢာ်ခဲဆ့က့ၤဧါနီၤ, ဘျီန့ၣ် တဲဒၣ် သးဘံၣ်ဃာ်သးမဲာ်ချံမးနီၤ, လၢအဝဲန့ၣ် တၢ်ကဲထီၣ်ကန့ၣ် သးဘံၣ်ဝဲဒၣ်သးမဲာ်ချံ တုၤဝဲဒၣ်လၢဝ့ၢ်ပူၤလီၤနီၤ, သးတအီၣ်တၢ်သးမဲာ်ချံဘၣ်ဘၣ်န့ၣ် ဖဲန့ၣ်န့ၣ်နီၤ အမိၢ်န့ၣ်တဲပျးဝဲဒၣ်အီၤနီၤ, တဲဒၣ်လၢနပၢ်တဲဝဲဒၣ်လၢနီၤ တၢ်ဝါဝါတဒုလၢအယူၤဝဲဒၣ်န့ၣ်နီၤ, တၢ်ဝါဝါတဒုလၢအယူၤဝဲဒၣ်န့ၣ် အဟဲဘူးထီၣ်ဝဲဒၣ်နီၤ, ဟဲဘူးထီၣ်ဝဲဒၣ်လၢကါထီၣ်ထံနီၤ, ဘျီဒ်န့ၣ် အကတိၤထီၣ်တၢ်နီၤ, တဲဒၣ်အကလုၢ်န့ၣ် သီၣ်ဝဲဒၣ်ဒ်သိးနဖံလၢအသံအကလုၢ်လီၤ. လၢတၢ်န့ၣ်အဃိတဝဲန့ၣ်နီၤ နပၢ်တဝဲန့ၣ် အပျံၤတၢ်မးနီၤ, ဘၣ်မနုၤဃိလဲၣ်နီၤ, အမိၢ်သံကွၢ် နထံၣ်လၢနပၢ်တဝဲန့ၣ်နီၤ အတၢ်ဆီတလဲအိၣ်က့ၤဧါနီၤ, ဘျီအဖိခွါတဲဝဲဒၣ်လၢနီၤ မ့ၢ်မးဒီး တဲဝဲဒၣ်လၢသးပၢ်န့ၣ် အမဲာ်လီၤဝါနါလီၤဝါ, ဘျီဒ်န့ၣ် တၢ်ကဲထီၣ်သးအဂ့ၢ်န့ၣ် အတတဲဝဲနီတစူၤဘၣ်နီၤ, ဘျီဒ်န့ၣ်နီၤ အမိၢ်တဲပျးက့ၤဝဲဒၣ်အီၤလၢနီၤ တၢ်တဒုလၢအယူၤဝဲဒၣ်န့ၣ်နီၤ အဟဲဘူးထီၣ်ဝဲဒၣ်လၢသိလ့ၣ်ခီၣ်ထံးနီၤ လၢမဲာ်ထံကလၤန့ၣ် တဲ အမဲာ်ကးတဝဲန့ၣ် လီၤဂာ်ဝဲဒၣ်ဒ်သိးအပၢ်နီၤ အမိၢ်နီၤ စံးတၢ်န့ၣ် အဝဲအဖံလၢအသံတဝဲနီၤ, ဘျီဒ်န့ၣ်နီၤ တဲဝဲဒၣ်အပၢ်တၢ်တမံၤမးနီၤ အကလုၢ်န့ၣ်သီၣ်ဝဲဒၣ်ဒ်သိးအဖံလၢအသံတဂၤလီၤနီၤ, လၢတၢ်န့ၣ်အဃိတဝဲန့ၣ်နီၤ အပၢ်တဝဲန့ၣ် တၢ်ဂ့ၢ်ဝဲန့ၣ် တတဲဝဲဒၣ်နီတဘျီဘၣ်န့ၣ်လီၤနီၤ. အဃိသတးန့ၣ်နီၤ ယဒိကနၣ်န့ၣ် ကဲဝဲဒၣ် ယဖးဖးန့ၣ် လီၤပျံၤဘၣ်ယၤညါနီၤ, ဘၣ်မနုၤဃိလဲၣ်နီၤ, တၢ်ကန့ၣ်သ့ၣ်အိၣ်ယဲနီၤ, ပမ့ၢ်တလဲၤခီဖျိန့ၣ် ပတသ့ၣ်ညါဘၣ်နီၤ, နာ်က့သ့ၣ် ပှၤကနၣ်ဝဲဒၣ်ပှၤလဲၤခီဖျိန့ၣ် မ့ၢ်တၢ်လၢအလီၤပျံၤဒိၣ်မးန့ၣ်မးနီၤ. မကၢ်ဘူၣ်ပျီနီၤ, ယဲယပျံၤတၢ်လံနီၤ, ယဆ့ၣ်နီၤလၢတၢ်ချၢ ယက့ၤစံၣ်နုာ်လၢဟံၣ်လီၤ, တဟါညါန့ၣ် ယမံဘၣ်ကဘူၣ်ဧါနီၤ. I can't hear anything န့ၣ် နကနၣ်ဟူဧါတဟူယၤ. Okay နီၤ, အဝဲန့ၣ်မ့ၢ်ဝဲဒၣ်နီၤ trucker ခံဂၤလီၤနီၤ, အဝဲန့ၣ်ဒီဒူၣ်နီၤ, ယဖးအဂ့ၢ်အကျိၤန့ၣ် အိၣ်ဒီဒူၣ်လၢခံန့ၣ် ကတဲပျးအါထီၣ်သုနီၤ, တဟါညါဒ်ကတဲပျးသု trucker ခံဂၤအဂ့ၢ်အံၤလီၤနီၤ, ပှၤလၢအကနၣ်ဝဲဒၣ် scary မုၣ်သ့ၣ်တဖၣ်အဂီၢ်နီၤ. Okay ကဲ သုမ့ၢ်ဟးနီၣ်ကါန့ၣ် ပလီၢ်သုသးနီၤ, ဃ့ဘါထုကဖၣ်ဆူၣ်ဆူၣ်နီၤ, လၢသုလဲၤတၢ်က့ၤတၢ်တဝဲနီၤ. Scary နီၤ, I know, I'm so scared နီၤ, ယမ့ၢ်တဲပျးသုန့ၣ်ယၤ ယကစၢ်ပျံၤတၢ်က့နီၤ, အဃိသတးန့ၣ် ယတဲကိးဘျီတဘူၣ်ဘၣ်, ယတဲမံတန့ၢ်ဘၣ်. I know, so scary နီၤ. Okay နီၤ, တၢ်ဘျုးကိးဂၤဒဲးနီၤ, ဒီပုၢ်ဝဲၢ်သ့ၣ်နီၤ. ယပျံၤတၢ်န့ၣ် သုသ့ၣ်ညါလီၤ, ယတဲခီခီန့ၣ် ယကွၢ်လီၢ်ခံကပၤန့ၣ် သုထံၣ်ဧါ, ယပျံၤတၢ်မးနီၤ. Okay. Okay ယ thumbs up နီၤ, ကွဲးလီၤ comment, subscribe စ့ၢ်ကီးဝဲဒၣ်လၢ channel ဖီလာ်. သုကနၣ်မ့ၢ်တဘူၣ်ဘၣ်န့ၣ် ကနၣ်လၢမုၢ်ဆါခါနီၤ, ယၤနာ်က့ယပျံၤတၢ်စ့ၢ်ကီးလီၤနီၤ. Okay ဒီးဆူညါတခါန့ၣ် ယကမၤဒၣ် live ဆူညါတခါနီၤ, ယအဲၣ်ဒိးတဲဘၣ်ဃးဝဲဒၣ်လၢ ပှၤလၢအဖိမါအိၣ်နီၤ, နာ်က့အက့ၤလီၤဃုဂၤဒီးပှၤပိာ်မုၣ်လၢယိၤကီၢ်သ့ၣ်တဖၣ်အဂ့ၢ်အကျိၤတစဲးနီၤ, အဃိသတးန့ၣ် ဒီပုၢ်ဝဲၢ်သုအိၣ်ခိးဒိကနၣ်ဝဲဒၣ်နီၤ, ဆူညါတခါနီၤ. Your heart is racing, I'm about to jump out နီၤ, I'm so scared နီၤ, ယပျံၤတၢ်ညါ, ဘူးတၢ်စံၣ်ဖုးလီၤညါဒီး ယကွၢ်လၢလုၢ်ယဖိအီၤဒ်လဲၣ် မၤ exercise ပှၤတအိၣ်နီတဂၤဘၣ်, ယအိၣ်ဖဲတဂၤလီၤ. Okay, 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 ပျံၤတၢ်လံနီၤ, ကလဲၤလၢဆူညါတခါ, okay, okay, I'm so scared too, gosh. ဟီ ယကပၢၤထီၣ်ညါဒီး, okay. လဲၤဒၣ်လၢဆူညါတခါနီၤ, အိၣ်ခိးဒိကနၣ်မးနီၤ, ယအဲၣ်ဒိးဝဲဒၣ်လၢသု share ဝဲဒၣ်သု အဝဲန့ၣ်တၢ်ထံၣ်သ့ၣ်တဖၣ်နီၤ, လၢဘၣ်ဃးဝဲဒၣ်လၢပှၤအိၣ်လၢအမဲရကၤနီၤ, အဖိမါအိၣ် က့ၤဃုဂၤဒီးပှၤပိာ်မုၣ်လၢယိၤကီၢ်အဂ့ၢ်အကျိၤစဲးနီၤ, အဃိန့ၣ်အိၣ်ခိးဒိကနၣ်, ကဲနီၤ, အဝဲန့ၣ် follow ဝဲဒၣ် The Karen Post Facebook page ဒီး subscribe စ့ၢ်ကီးဒၣ် The Karen Post YouTube channel န့ၣ်တက့ၢ်နီၤ, ထံၣ်လိာ်သး live.